Hello hello သမူသကိးသ့ၣ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲဒၣ်ခဲခဲအံၤန့ၣ် အဲၣ်ဒိးဟဲမၤလိာ်ကွဲဒီး live တစဲးဖိ, မၤလိာ်ကွဲဘၣ်မၤနီၢ်ကီၢ်နီၤ, အိၣ်ဆ့ၣ်နီၤဘျီဒီး ကွၢ်လီၤတၢ်ကစီၣ်တခါ, ယထံၣ်လီၤဝဲဒၣ်လၢပှၤပျဲလီၤဝဲဒၣ် hostage သၢဂၤမ့ၢ်နီၤ, ပှၤဒုးနဲၣ်ဝဲဒၣ်လၢတၢ်ဂီၤမူသ့ၣ်မတၤသ့ၣ်လီၤ, ပအဲၣ်ဒိးဟဲ ဒုးနဲၣ်လိာ်သးဒီးပတဲသကိးလၢအဂ့ၢ်မ့ၢ်နီၤ, တၢ်ကစီၣ်ဒုးမ့ၢ်ကဲနာ်က့ တၢ်ကစီၣ် detail ဒုးတအိၣ်အါအါဘၣ်, ဘၣ်ဆၣ်သနာ်က့ ပကဒုးနဲၣ်လိာ်သးလၢတၢ်ဂီၤဒီးတၢ်ဂီၤမူ လၢအဝဲဒၣ်ဘၣ်ဃးဝဲဒၣ်လၢ Hamas ပျဲလီၤဝဲဒၣ်ပှၤအဆိကတၢၢ်သၢဂၤ လၢ19သီအနံၤန့ၣ် မ့ၢ်မတၤမတၤ ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲ တစဲးတမှဲၤလၢတနံၤညါအံၤ တဟါညါအံၤန့ၣ်လီၤ. ဒီးတၢ်ကစီၣ်ခံဘိတဘိကမ့ၢ်ဝဲဒၣ်လၢ January 19သီ 2025 လၢ Karen Knowledge Talk မ့ၢ်နီၤ, ဒီးဖဲဖဲအံၤန့ၣ် ပကတဲနဲၣ်လိာ်သးအဆိကတၢၢ်နီၤ, သမူသကိးနီၤ ကွၢ်ဝဲဒၣ်ဖဲဖဲအံၤ ဖဲဖဲန့ၣ် နကထံၣ်ဝဲဒၣ်လၢ ဘၣ်သ့ၣ်သ့ၣ်ပှၤတနီၤနီၤဒီး ကမံလံလၢအိၣ်ဝဲဒၣ်လၢကီၢ်ချၢတရၢမ့ၢ်နီၤ, ဘၣ်မနုၤဃိလဲၣ် တၢ်အံၤတၢ်ကစီၣ်နီၤကၠး ယတဆိကမိၣ်သးလၢယကဟဲတဲအံၤဘၣ် နာ်က့ ယဆ့ၣ်နီၤကွၢ်ကွၢ်ကွၢ်တၢ်ကစီၣ်လီၤဒီး ယထံၣ်လၢတၢ်တခါဟဲပၢၢ်လီၤဝဲဒၣ် ဖဲအပူၤကွံာ်စှၤမံးနံးလီၤအဃိသတးဒီး ဟဲတဲနဲၣ်လိာ်သးမ့ၢ်နီၤ, ဟဲဒုးနဲၣ်လိာ်သး ဒီးဝဲဒၣ်လၢဘၣ်ဃးလၢ video လၢတၢ်ပျဲလီၤဝဲဒၣ်ပှၤသ့ၣ်တဖၣ်အံၤမ့ၢ်နီၤ, ဒီးဖဲဖဲအံၤန့ၣ် အဆိကတၢၢ်န့ၣ် ပတချုးလၢပကဒုးနဲၣ်လိာ်သးလၢ video ဘၣ်န့ၣ် ပကဒုးနဲၣ်ဆိလိာ်သးဖဲဖဲအံၤ နကထံၣ်ဝဲဒၣ်လၢ တၢ်ဂီၤတဘ့ၣ်အံၤအပူၤအံၤန့ၣ်နီၤ ပှၤတၢ်ပိာ်မုၣ်သၢဂၤအံၤ တၢ်ပိာ်မုၣ်သၢဂၤအံၤန့ၣ် ပှၤသၢဂၤလၢာ်အံၤန့ၣ် မ့ၢ်ဝဲဒၣ်ပှၤညါကၠါလီၤ. အဝဲတဂၤန့ၣ် အိၣ်31နံၣ်, အဝဲတဂၤန့ၣ် အိၣ်28နံၣ်, အဝဲတဂၤန့ၣ် အိၣ်24နံၣ်, အမံၤဝဲဒၣ်လၢမနုၤလဲၣ် Romi Gonen တဂၤ, ဘျီဒီးအမံၤကဒီးဝဲဒၣ်လၢ Emily Damari တဂၤ, ဘျီဒ်န့ၣ် Doron Steinbrecher တဂၤမ့ၢ်နီၤ, ပှၤသၢဂၤအံၤန့ၣ် တၢ်ပျဲဝဲတၢၢ်တၢၢ်တနံၤဒီး ပှၤသၢဂၤအံၤန့ၣ် မ့ၢ်ဝဲဒၣ်ပှၤ လၢအကဲဝဲဒၣ် two citizen မ့ၢ်နီၤ, အကဲဝဲဒၣ်အဲကလံးဒီး အံၣ်စရ့လး, ပှၤကဲ အံၣ်စရ့လးဒီးအဲကလံးမ့ၢ်နီၤ, အဝဲသ့ၣ်ဖီၣ်ဝဲဒၣ် two citizen မ့ၢ်နီၤ, ပှၤသၢဂၤလၢာ်အံၤန့ၣ် ပိာ်မုၣ်လဲၤလဲၤလီၤ. ဒီးပှၤသၢဂၤလၢာ်အံၤန့ၣ် တၢ်ဖီၣ်အီၤဖဲလၢ အံၣ်စရ့လး sorry Hamas ဝဲနုာ်လီၤခီဝဲဒၣ်အံၣ်စရ့လးဖဲအဝဲသ့ၣ်မၤဝဲဒၣ် concert ဖဲလၢ October 7သီအနံၤန့ၣ်မ့ၢ်နီၤ, လၢဝဲနုာ်လီၤခးဝဲဒၣ်အံၣ်စရ့လး ဖဲအဝဲသ့ၣ်မၤဝဲဒၣ် concert တၢ်သူၣ်ဖှံသးညီအလီၢ်တီၤန့ၣ်ဧါ, ပှၤသၢဂၤအံၤလီၤ. ဒီးလၢပှၤသၢဂၤအံၤအကျါလၢအဝဲသ့ၣ်ပျဲလီၤက့ၤဝဲဒၣ်န့ၣ်, ပှၤသၢဂၤအံၤအကျါလၢအဝဲသ့ၣ်ပျဲလီၤက့ၤဝဲဒၣ်န့ၣ်ဒီး အိၣ်ဝဲဒၣ် တဂၤလၢအမ့ၢ်ဝဲဒၣ် Emily Damari တဂၤအံၤန့ၣ် တၢ်ခးဘၣ်အီၤဖဲလၢပှၤဖီၣ်အနံၤန့ၣ်လၢ Hamas န့ၣ် အစုနၢတူာ်ဝဲဒၣ်ခံဘိအစုနဲတူာ်ဝဲဒၣ်ခံဘိလၢအခၢၣ်သးအတၢ်တဂၤအံၤမ့ၢ်နီၤ, အဝဲပျးဝဲဒၣ်ဖဲန့ၣ် အတၢ်အိၣ်က့ၤသၢဘိလီၤ, စုနဲယဲၢ်ဘိန့ၣ်အိၣ်က့ၤသၢဘိလီၤ, လီၤမၢ်ဝဲဒၣ် ကဲထီၣ်က့ၤလၢ ခါရဘီပနၢ်နၢၤမ့ၢ်နီၤဝဲအံၤ, ဘၣ်ဆၣ်သနာ်က့ဒီး at least ဒီး ဟဲက့ၤကဒါဝဲဒၣ်တုၤလံဒီး မ့ၢ်တၢ်သးခုဒိၣ်မး လၢဟံၣ်ဖိဃီဖိသ့ၣ်တဖၣ်န့ၣ် က့ၤ reunion ဘၣ်က့ၤလိာ်သးမ့ၢ်နီၤ, ဒီးအဝဲအံၤ ပကွၢ်နီၣ်ကွၢ်ဃာ်လၢတၢတၢတဝီ Hamas ပျဲလီၤဝဲဒၣ်လံသၢဂၤ, ပိာ်မုၣ်သၢဂၤလၢာ်လီၤ. ဒီးခဲအံၤပကတဲလိာ်သး ဖဲယကဒုးနဲၣ်လၢတၢ်ဂီၤမူ ဒီးပကကွၢ်ဝဲဒၣ်ဒီးပကတဲသကိးဝဲဒၣ်လၢအဂ့ၢ်န့ၣ်လီၤ. နီၤ, ဘၣ်သ့ၣ်သ့ၣ်အဝဲ အကလုၢ်ကသီၣ်အကဒုးကနၣ်သု အဝဲန့ၣ်နီၤ ထံၣ်ဒၣ် အဝဲန့ၣ်န့ၣ် မူတကိးသ့ၣ် အကဲဝဲဒၣ်လၢ ပှၤလဲၤဆှၢအဝဲသ့ၣ်တုၤလၢတၢ်ဆါဟံၣ် လၢ Tel Aviv မ့ၢ်နီၤ, က့ၤဝဲဒၣ်လၢ Tel Aviv န့ၣ်, ဒီးဖဲအံၤတၢ်ဂီၤနီၤ ပကကွၢ်သကိး ဘျီပကကွၢ်သကိးဝဲဒၣ် ကါလၢလဲၤဆှၢန့ၣ် သုထံၣ်ဝဲဒၣ် အကဲဝဲဒၣ်တၢ်ကရၢကရိအကါ လၢအဝဲန့ၣ်လီၤလဲၤမၤစၢၤဒၣ်လၢ Gaza ပူၤန့ၣ်, တမ့ၢ် Hamas လဲၤလၢအကစၢ်ဘၣ် ဒီးဖဲန့ၣ် အံၣ်စရ့လးတခီပၤ IDF သုးဟဲအိၣ်ခိးဝဲဒၣ်အခိၣ် ဟဲတူၢ်လိာ် ဟဲဟံးက့ၤဝဲဒၣ်ပှၤလၢတၢ်ပျဲလီၤက့ၤအီၤသၢဂၤန့ၣ်နီၤ, မ့ၢ်တၢ်သးခုဒိၣ်မး 15လါလၢ Hamas အစုပူၤန့ၣ်နီၤ ဟဲက့ၤဘၣ်ဝဲဒၣ်လံနီၤ, ဒီးအဝဲ ကါလၢအလဲၤဆှၢအီၤန့ၣ်နီၤ ဒ်သိးပတဲန့ၣ် ကဲဝဲဒၣ် တၢ်ကရၢကရိအကါ လၢနကထံၣ်ဝဲဒၣ်ဖဲအံၤ အဝဲလဲၤ တၢ်လီၢ်တတီၤအံၤ သုကထံၣ်ဝဲဒၣ်ပှၤဒီဒူၣ်ပှၤဒီထၢလၢပှၤဟဲကွဲဝဲဒၣ် အဝဲဒၣ်ပှၤဟဲကွဲဃီၤဝဲဒၣ် hostage သၢဂၤန့ၣ် ဒီးပှၤပာ်ထီၣ်အဝဲသ့ၣ်လၢ တၢ်ကရၢကရိကါပူၤ ဒီးပှၤလဲၤဆှၢအဝဲဒၣ်တၢ်လီၢ်လၢအဝဲသ့ၣ်ဆ့လိာ်သး လၢအဝဲဒၣ် Gaza ဒီး အံၣ်စရ့လးအကီၢ်ဆၢလၢပကိးဝဲဒၣ်လၢ Kishbu လၢအကဲဝဲဒၣ်တၢ်လီၢ်လၢ အကဲဝဲဒၣ်တၢ်သူၣ်တၢ်ဖျးတၢ်လီၢ် Kishbu ဖဲန့ၣ်မ့ၢ်နီၤ, ဖဲဖဲန့ၣ်ဒီးအဝဲသ့ၣ်လဲၤဆှၢလီၤဝဲဒၣ် ဖဲဖဲန့ၣ် အံၣ်စရ့လးဟံးထီၣ်ဝဲဒၣ်ပှၤသၢဂၤန့ၣ် တီထီၣ်ဝဲဒၣ်လၢကဘီယူၤ တီထီၣ်ဝဲဒၣ်လၢကဘီယူၤဒီးလဲၤတီဝဲဒၣ်ဆူတၢ်ဆါဟံၣ်တၢ်အံးထွဲကွၢ်ထွဲလီၤ. အဃိဒီး နလဲၤအိၣ်တၢ်15လါန့ၣ် မ့ၢ်တၢ်အိၣ်ဆူၣ်အိၣ်ချ့မၤသးကလဲၣ် မနုၤမတၤနသူၣ်နသး ဘၣ်လီၢ်ဘၣ်စးယဲၢ် ပှၤဘၣ်လဲၤဆှၢလၢတၢ်ဆါဟံၣ် ဒီးပှၤလဲၤပာ်လီၤဝဲသ့ၣ်လၢ Tel Aviv တၢ်ဆါဟံၣ်ဖဲဖဲန့ၣ် တၢ်သမံသမိးတၢ်အိၣ်ဆူၣ်အိၣ်ချ့ဒီး ဖဲဖဲန့ၣ် ပနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ်လၢ ပှၤသၢဂၤလၢာ်န့ၣ် တၢ်အိၣ်ဆူၣ်အိၣ်ချ့ဂ့ၤစီဒီနီၤ, တၢ်အိၣ်ဆူၣ်အိၣ်ချ့ဒုးတဘၣ်ဒိနီတမံၤဘၣ်, မ်မ့မ့ၢ်လၢသူၣ်လၢသးဒုးတၢ်တူၢ်ဘၣ်ခီၣ်ဘၣ်ဒုးကအိၣ်ဒၣ်ဟီလီၤတံၢ်လံနီၤ, မ့မ့ၢ်လၢတၢ်အိၣ်ဆူၣ်အိၣ်ချ့ဒုးတၢ်အညါစၢ်ဒ်ကလီၤ ပှၤ 20 ဘျဲၣ်ဒိၣ်အညါပှၢ်ကတၢၢ်န့ၣ် ဘၣ် 31 နံၣ်ဒီးနီၤ, အဃိဒီးအဝဲ ဘၣ်ဆၣ်သနာ်က့လၢအဝဲတဂၤဒီး ပတဲဝဲဒၣ် MLA တဂၤန့ၣ်ဟီဒုး အစုန့ၣ်လီၤမၢ်ဒီးခံဘိကဒီးလၢခၢၣ်သးဒီးနီၤ, သနာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး ဖျါသးလၢ အဝဲသ့ၣ်ဟဲက့ၤဒီး ပမ့ၢ် နမ့ၢ်ပာ်သူၣ်ပာ်သးအဝဲသ့ၣ် ပာ်သူၣ်ပာ်သးအဝဲသ့ၣ်ဟဲက့ၤအက့ၢ်အဂီၤနီၤ န့ၣ် အဝဲလီၤဂာ်ဒ်သိးလၢ ဘၣ်ဒီးတၢ်န့ၣ် အလဲၤအိၣ်ဝဲဒၣ်လၢ Hamas အစုပူၤနာ်က့ ဘၣ်ဒီးပှၤကကွၢ်ထွဲအီၤကကနးနးလီၤ ယဆိကမိၣ်သးနီၤ, မ့မ့ၢ်လၢပှၤဂၤတသ့ၣ်ညါဘၣ် မ့ၢ်လၢယၤယထံၣ်သမူ ယဆိကမိၣ်သးလၢ hostage တရၢဒုး အလဲၤအိၣ်ပသံလၢ Hamas အစုပူၤဒီးတၢ်ဒုးတၢ်ယၤဒီး ဖ့ခါကျါ ဖ့ချၣ်ကျါတၢ်ကျါတၢ်ပိၢ်သီၣ်တၢ်သီၣ်ဒီယုၢ်ဒီပျဲၤ ပှၤလဲၤပာ်အါဖဲလဲၣ်လၢတၢ်ပူၤတၢ်တ့ၤ ယဆိကမိၣ်သးမ့ၢ်ကဟဲက့ၤပၢၢ်ထီၣ်ဒီး ကခိၣ်သံကဃဲၤသံကဖှိၣ် ခိၣ်ဖ့ရ့နၢ်ဖ့ရ့မဲာ်ကွံနါကွံယၤ မ့ၢ်ဝဲသ့ၣ်ဟဲက့ၤပၢၢ်ထီၣ် အကစီဒီဒိၣ်န့ၢ်ဒီးယၤဒီး ယၤမးယအိၣ်လၢဒၢးကီး မ့ၢ်ယတကစီဒီကထဲန့ၣ်ဘၣ်. အဃိဒီးဖျါသးလၢအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၤ. တိၢ်ကီသးတမူတကိးသူၣ်ခုသးခု, တိၢ်ကီသးလၢ family သူၣ်ခုသးခုနီၤ. ဒီးလၢအဝဲဒၣ် တၢ်လီၢ်လၢ Tel Aviv န့ၣ် ပကိးဝဲဒၣ်လၢ hostage square အိၣ်တခါ, တၢ်လၢ hostage square န့ၣ် အကဲဝဲဒၣ်အါ စးထီၣ်လၢ အံၣ်စရ့လးဒီး Hamas ဒုးလိာ်သးန့ၣ် မ့ၢ်ပှၤလဲၤဖီၣ်န့ၢ်ဝဲဒၣ် hostage သ့ၣ်တဖၣ်န့ၣ် family သ့ၣ်န့ၣ် အဝဲသ့ၣ်လဲၤပာ်ဖှိၣ်အသးဖဲ ပကိးဝဲဒၣ် hostage square တတီၤန့ၣ် တၢ်လီၢ်အိၣ်တတီၤမ့ၢ်နီၤ. အဝဲသ့ၣ်လဲၤစးဒးပၠးဖဲန့ၣ် လဲၤပာ်ဖျါသးဖဲန့ၣ် လဲၤအိၣ်ခိးကနၣ်တၢ်ကစီၣ်ဖဲန့ၣ် တၢ်မနုၤမနုၤ အဝဲသ့ၣ်လဲၤဝဲဒၣ်ဖဲ hostage square န့ၣ် အိၣ်ခိးကနၣ်ဝဲဒၣ်တၢ်ကစီၣ်လၢ မ့ၢ်အဝဲဒၣ်ပှၤကပျဲလီၤက့ၤဝဲဒၣ်ပှၤဒိၣ်န့ၣ် ဆံးဆံးဆံး နကွၢ်စ့ၢ်ကီးလၢ Hamas တရၢအံၤ ပှၤတရၢအံၤ ပှၤတရၢပှၤလီၤပျံၤရၣ်နီၤ လီၤပျံၤပှၤတၢၢ်တၢ်လၢ Hamas ရၢ ပှၤတဲပှၤအၢပှၤသီ ပှၤခံးဒ်သပှၢ်ကတၢၢ်နီၤ. ပာ်ဖျါမဲာ်ပာ်ဖျါနါနီတဂၤဘၣ်ဝဲ အဝဲလၢန့ၣ်ဒိၣ်န့ၣ် Palestine ကမျၢၢ်ဖိလၢတဒိၣ်အံၤ Hamas နီၤ လၢအဖၢၣ်ဒီးခိၣ်ဖၢၣ်လါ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 ဒိၣ်န့ၣ်နီၤ ပှၤဒိၣ်ပှၤလီၤပျံၤ ဒီးအဝဲပျဲလီၤက့ၤဝဲဒၣ်တၢတၢတဝီန့ၣ် မူတကိးသ့ၣ် အပျဲလီၤက့ၤဝဲဒၣ်တၢတၢတဝီအံၤန့ၣ် ပျဲလီၤဝဲဒၣ်လံ 19 သီဒီး အဝဲသ့ၣ်စးထီၣ်သူဝဲဒၣ် ဘၣ်ဃးလၢတၢ်ပတုာ်တၢ်ခး ceasefire လၢအအၢၣ်လီၤလိာ်သးန့ၣ် ဒီးဆှၢဃီၤဝဲဒၣ်လံ အံၣ်စရ့လးအပှၤသၢဂၤ ဆှၢဃီၤဝဲဒၣ်အံၣ်စရ့လးပှၤသၢဂၤသနာ်က့န့ၣ် ပတနၢ်ဟူဘၣ်ဝဲဒၣ်လၢအံၣ်စရ့လးန့ၣ် ဆှၢဃီၤန့ၢ်အဝဲသ့ၣ်နီတဂၤဒံးဘၣ်န့ၣ်လီၤ. ဒီးတဲဝဲဒၣ်ဒ်လဲၣ် ဒီးတဲဝဲဒၣ်လၢ တၢ်မုၢ်လၢ်ဝဲဒၣ်လၢအံၣ်စရ့လးန့ၣ် ကတီဝဲဒၣ်ဒီးတၢ်အၢၣ်လီၤ ကတီဝဲဒၣ်ဒီးတၢ်အၢၣ်လီၤ ဒ်သိးတၢ်အၢၣ်လီၤသ့ၣ်တဖၣ်ပတလိၣ်တဲလၢၤဘၣ် မ့ၢ်တဲလၢ ceasefire လံန့ၣ် စဲးလီၤမံၤလၢနကဘၣ်မၤထွဲဝဲဒၣ် တၢ်အၢၣ်လီၤသ့ၣ်တဖၣ်န့ၣ်မ့ၢ်ဧါ. အဃိန့ၣ် တဲဝဲဒၣ်လၢအံၣ်စရ့လးမ့ၢ်တတီဝဲဒၣ်တၢ်အၢၣ်လီၤ မ့ၢ်တမၤထွဲဝဲဒၣ်ဒ်သိးလၢတၢ်အၢၣ်လီၤလၢ ceasefire အၢၣ်လီၤဝဲဒၣ်အသိးဘၣ်န့ၣ် တဲဝဲဒၣ် hostage လၢအအိၣ်တ့ၢ်တရၢန့ၣ်န့ၣ် ပှၤလၢတၢ်ဖီၣ်ဃာ်အိၣ်တရၢန့ၣ်န့ၣ် ပလီၢ်အဝဲအိၣ်ဝဲအသးသမူအိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. တၢ်အၢၣ်လီၤဖဲ detail ပတဲန့ၢ်သးအါထီၣ်တစဲးဖိ Hamas လီၤကီဝဲဒၣ်လၢ hostage တဂၤန့ၣ် အံၣ်စရ့လးကဘၣ်ပျဲလီၤဒၣ်ပှၤထီၣ်ဖိအဂၤ 90 ခီပညီထီလဲဝဲဒၣ် no no ထီလဲဝဲဒၣ်ပှၤသၢဂၤဒီး ပှၤဂၤ 30 လၢတၢ်တဝီညါအံၤမ့ၢ်နီၤ. တၢ်တဝီညါန့ၣ် ပှၤသၢဂၤန့ၣ် အဝဲဒၣ် Hamas ပျဲလီၤဝဲဒၣ် အံၣ်စရ့လးကဘၣ်ဟ့ၣ်က့ၤဝဲဒၣ်ပှၤထီၣ်ဖိလၢအဖီၣ်န့ၢ်ဝဲဒၣ် Hamas အပှၤတရၢန့ၣ် Palestine တရၢန့ၣ်န့ၣ် အဂၤန့ၣ် 90 သၢဂၤန့ၣ် 90 မ့ၢ်နီၤ ထီလဲသၢဂၤန့ၣ် 90 မ့မ့ၢ်လၢပှၤကမျၢၢ်ဖိလီၤနီၤ. ဘၣ်ဆၣ်သနာ်က့လၢအကဲဝဲဒၣ် IDF အသုးန့ၣ် Hamas ဖီၣ်ဃာ်ဝဲဒၣ်အိၣ် မ့မ့ၢ်လၢသုးန့ၣ် ဘၣ်ထီလဲဝဲဒၣ်လၢသုးတဂၤန့ၣ် ဒီးအဂၤ 90 တဂၤန့ၣ် အဂၤ 90 အဝဲခီပညီမၤအါထီၣ်ဝဲဒၣ်တစဲးဖိ, မ့မ့ၢ်လၢပှၤကမျၢၢ်ဖိယိန့ၣ် မၤဝဲကၢ်တစဲးဖိ, ဒီးတဲဝဲဒၣ်လၢမ့ၢ်တဟ့ၣ်က့ၤဝဲဒၣ် ဒ်သိးတၢ်အၢၣ်လီၤ ဘၣ်မနုၤအဝဲဒၣ်ဆှၢဃီၤဝံၤလံမ့ၢ်ယါ ဒ်သိးပတဲန့ၣ်မ့ၢ်နီၤ, Hamas န့ၣ် ပျဲလီၤလံ လဲၤတုၤက့ၤတုၤလံ က့ၤတုၤလၢပှၤဟံၣ် family အိၣ် ဟံၣ်ဖိဃီဖိအိၣ် ဖီၣ်ဟုဖီၣ်ဂၤလၢသး ပှၤလဲၤဆၢတၢ်ဆါဟံၣ်တိသးတမူတကိးလံ တၢ်သူၣ်ဖှံသးညီလံ လၢဒုးအိၣ်ခိးဝဲဒၣ်ပှၤတဟဲက့ၤနီတဂၤဒံးဘၣ်. အဖီခိၣ်န့ၣ်ဒီး တဲဝဲဒၣ်လံ အံၣ်စရ့လးမ့ၢ်တတီတၢ်အၢၣ်လီၤဘၣ်ဒီး hostage အဝဲဒၣ်မၤတၢ်လၢအဂၤတသ့ဘၣ် ဒ်သိးပတဲန့ၣ် တဲဝဲဒၣ် hostage လၢအိၣ်တ့ၢ်တရၢန့ၣ်ဒုး အသးသမူအိၣ်လၢတၢ်ဘၣ်ယိၣ်န့ၣ်လီၤ. သနာ်က့ဒီး အံၣ်စရ့လးတဲဝဲဒၣ်လၢခဲခဲန့ၣ် အတၢ် delay နီၤ, အတၢ် delay ဝဲလၢတပျဲခိၣ်ခံဘၣ်ဝဲဒံးဘၣ် အဖီခိၣ်န့ၣ် မ့ၢ်လိၣ်သးလၢမ့ၢ် technical အတၢ်ဂ့ၢ်ကီဧါ မ့ၢ်မတၤဒုးအတဲဝဲဒၣ်မ့ၢ်နီၤ, အဖီခိၣ်န့ၣ်ဒီး တဆှၢဃီၤဘၣ်န့ၢ်ဝဲဒၣ်ဒံးဘၣ် ဘၣ်ဆၣ်သနာ်က့ဒီး တၢ်ဆၢကတီၢ်အိၣ်ဒံး, တၢ်ဆၢကတီၢ်အိၣ်ဒံး, ဒီးတနွံန့ၣ် ကပျဲလီၤဝဲဒၣ် သၢဂၤ ဃုဂၤ သၢဂၤ ဃုဂၤ ပမ့ၢ်ဒွးလၢ တနွံသၢဂၤန့ၣ်န့ၣ် ဃုနွံတီၢ်ပူၤန့ၣ် ကအိၣ်ဒၣ် 18 ဂၤ, အကပျဲလီၤဝဲဒၣ် 33 ဂၤ အဃိန့ၣ် တနွံန့ၣ် ကပျဲဝဲတဝီခံဝီနီၤ, တဝီခံဝီ အဃိန့ၣ် သၢဂၤန့ၣ်ဂၤ 90 သၢဂၤန့ၣ်ဂၤ 90 ကဘၣ်ဆီတလဲယမၤတဘျီတခီၣ်န့ၣ် ကဘၣ်အါန့ၢ်န့ၣ် တဘျီတခီၣ်န့ၣ်န့ၣ် ဃ့ဝဲဒၣ်ကန့ၣ်မ့ၢ်နီၤ, အဖီခိၣ်န့ၣ်ဒီး ခဲခဲအံၤဒီး အံၣ်စရ့လးအံၤဒီးတပျဲလီၤခိၣ်ခံဝဲဒၣ်နီတဂၤဒံးဘၣ် ပဘၣ်ကနၣ်ဒီးထံၣ်ဒီး မ့ၢ်အံၣ်စရ့လးကပျဲဧါ အံၣ်စရ့လးကမၤယဲလဲၣ်မ့ၢ်နီၤ, အဃိသတးန့ၣ်ဒီး မ့ၢ်တတီတၢ်အၢၣ်လီၤဘၣ်ဒုန့ၣ် မ့ၢ် hostage အိၣ်တ့ၢ်တရၢဒီးသးသမူဒုလွဲၤလီၤမ့ၢ်နီၤ, အဝဲန့ၣ်တခါလၢအဝဲဒၣ်မၢလီၤထွဲဝဲဒၣ်ခံန့ၣ် ယပျဲလီၤနၤလံ, ပှၤလဲၤဆှၢလံန့ၣ် သုဟံးဘၣ်လံ အိၣ်က့ၤလၢယၤလီၤ ခဲအံၤတဟဲက့ၤပၢၢ်ထီၣ်နီတဂၤဒံးဘၣ်, တထံၣ်နီတဂၤဒံးဘၣ်, အိၣ်ခိးကွၢ်ဟုဝဲဒၣ်လၢအံၣ်စရ့လး အတၢ်ဟူးတၢ်ဂဲၤဒ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်ဝဲဒၣ် ပဘၣ်အိၣ်ခိးကနၣ်ထွဲဝဲဒၣ်အခံဒ်န့ၣ်လီၤ. ဒီးမ့ၢ်လီၤလီၤဆဲးခဲဒုးကျိတသီၣ်တၢ်သီၣ်လၢၤဘၣ်လၢ Gaza ပူၤန့ၣ်နီၤ တၢ်မၤစၢၤဒုးလဲၤလီၤလံနီၤ. ဆိပာ်ဒၢးတဲဝဲဒၣ် တဘျီညါဒုး ကိးမုၢ်နံၤဒဲးန့ၣ် နနၢ်ဟူဘၣ်ဝဲဒၣ် Gaza ပူၤန့ၣ် ကျိဖးဒိၣ်သီၣ် ဒိလဲၤတၢၤလီၤတၢ် ကဘီယူၤလဲၤခးလီၤတၢ်ကိးမုၢ်နံၤဒီးကိးမုၢ်နံၤလီၤ. ဒီးကျိသီၣ်ဝါသီၣ်လီၤတနံၤညါဒုးဘှ့ၣ်ညီနီၤ ဘှ့ၣ်ပြံဒီးကါန့ၣ် လဲၤဝဲနုာ်လီၤဝဲဒၣ်ခဲခဲန့ၣ် တုၤလီၤဝဲဒၣ်ခိၣ်ယဲၢ်ဆံ တကးန့ၢ်ဝဲဒၣ်ယဲၢ်ဆံဘၣ်မ့ၢ်နီၤ တုၤလီၤဝဲဒၣ်လၢ ကါတမ့ၢ်ကါဖိစ့ၢ်ကီးဘၣ်နီၤ ကါလၢပထံၣ်ခဲခဲအံၤနီၤ ကါလၢလဲၤတီဝဲဒၣ်တၢ်မၤစၢၤတရၢအံၤန့ၣ် ဝဲနုာ်လီၤဝဲဒၣ်ဒီးတၢ်အီၣ်တၢ်အီမနုၤအမတၤကွၢ်တၢ်လိၣ်သ့ၣ်တဖၣ်န့ၣ်မ့ၢ်နီၤ တၢ်မၤစၢၤသ့ၣ်တဖၣ်န့ၣ် တကးန့ၢ်ဝဲဒၣ်အခိၣ်ယဲၢ်ဆံဘၣ်လၢ19 သီနံၤလံနီၤ ကအါထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ လဲၤကျဲဖဲလဲၣ် လဲၤကျဲလၢ Rafah လဲၤကျဲလၢ Egypt န့ၣ်လီၤ ကျဲလၢအဂၤတအိၣ်ဘၣ်နီၤ ဒီးဖဲဖဲန့ၣ်န့ၣ် အဝဲ ပကတဲလဲၣ် အဝဲ လၢတၢ်အၢၣ်လီၤအီလီၤအပူၤန့ၣ် စးထီၣ်ဝဲဒၣ်လၢတၢ်ဃုနွံအတီၢ်ပူၤလၢအဝဲသ့ၣ်ပတုာ်ဝဲဒၣ်တၢ်ခးအံၤန့ၣ် ကျိတသီၣ်ဝါတသီၣ်ဘၣ် တၢ်မၤတံာ်တာ်တအိၣ်ဘၣ် အဖီခိၣ်န့ၣ်ဒီး အဝဲ တနံၤတနံၤန့ၣ် တၢ်ကတဲာ်ကတီၤဃာ်ဝဲဒၣ်လၢ Gaza အတၢ်လိၣ်ဘၣ် Gaza ကမျၢၢ်ဖိအတၢ်လိၣ်ဘၣ်ခဲခဲအံၤန့ၣ် တၢ်ဃုနွံအတီၢ်ပူၤန့ၣ် အစှၤကတၢၢ်န့ၣ်ကါန့ၣ် ကဖးဒိၣ်ဒဲနါရၢဒ်သိးမုၢ်ကမ့ၢ်နီၤ တနံၤန့ၣ် ကဘၣ်လဲၤဝဲဒၣ်အစှၤကတၢၢ်န့ၣ် အခိၣ်ဃုကယၤန့ၣ်လီၤ. အခိၣ်ဃုကယၤဒီးလဲၤက့ၤဖဲလဲၣ် အဝဲတြီၢ်လၢ ကတံၤကတူကတံၤဖးလၢလီၤအသး ဂ့ၤတခိၣ် ဂ့ၤတဆူန့ၣ်န့ၣ် အခိၣ်ကတံၤဖးန့ၣ် ကါရဲၣ်လီၤအသးန့ၣ် လၢတၢ်ကစီၣ်လၢပနၢ်ဟူဘၣ်လၢမဟါကအၢပူၤကွံာ်စှၤသီန့ၣ် ပှၤတဲဝဲဒၣ်လၢ တနွံညါအံၤန့ၣ် အဝဲ ceasefire ကအိၣ်ထီၣ်လီၤတၢ်မၤစၢၤ ဖဲန့ၣ်ပှၤလၢအမၤစၢၤတၢ်တရၢတၢ်မၤစၢၤကါတရၢန့ၣ် လဲၤအိၣ်ခိးရဲၣ်လီၤပာ်စၢၤမံ ရဲၣ်လီၤပာ်စၢၤအသးလၢဂ့ၤခိၣ်ထီန့ၣ် လၢကလဲၤဝဲနုာ်လီၤန့ၣ် လၢပှၤအိးထီၣ်ဝဲဒၣ်19 သီနံၤန့ၣ် တၢ်တသီၣ်တၢ်တသဲကျိတသီၣ်ဝါတသီၣ်ဘၣ်န့ၣ် ready to go န့ၣ် ပှၤအိးထီၣ်ဂ့ၤဘျီဃီန့ၣ် ကါတရၢန့ၣ် လဲၤဝဲနုာ်လီၤန့ၣ် အဝဲ ဒီဒူၣ်ဒီထၢမ့ၢ်နီၤ ဘၣ်ဆၣ်န့ၣ် ကိးမုၢ်နံၤဒဲးလၢတၢ်ဃုနွံအတီၢ်ပူၤလၢတၢ်အၢၣ်လီၤအိၣ်ဝဲဒၣ်အံၤန့ၣ် အဃိသတးန့ၣ် ပှၤလၢအလဲၤဆှၢတၢ်မၤစၢၤန့ၣ် ကဘၣ်ဂုာ်လဲၤလီၤ ကဘၣ်ဂုာ်လဲၤလီၤ အဃိန့ၣ် ဃုနွံဝံၤလီၢ်ခံန့ၣ် ကမၤဒီးအသးကလဲၣ်န့ၣ် တသ့ၣ်ညါဒံးဘၣ်အဖီခိၣ်န့ၣ်န့ၣ် အနံၣ်တနံၤတနံၤန့ၣ် အစှၤကတၢၢ်န့ၣ် ကဘၣ်လဲၤဝဲဒၣ်အခိၣ်ဃုကယၤဃုကယၤန့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤမ့ၢ်နီၤ တမူတကိးနီၤ အဝဲန့ၣ်တခါလၢပတဲဘၣ်န့ၣ်လီၤ သးဘၣ်ဃးဝဲဒၣ်လၢခဲခဲန့ၣ်လီၤ. အဃိန့ၣ်ဒီး အံၣ်စရ့လးဒုး ဒ်သိးပတဲန့ၣ်နီၤ အဝဲဒၣ် ခဲခဲဒုး တဲဝဲဒၣ်လၢ ဘၣ်ဃု တၢ်ဒ်သိးပတဲန့ၣ်နီၤ အံၣ်စရ့လးနာ်က့ဒၣ် အကစၢ်ကယွ့ဝဲဒၣ် ယွ့တသ့ယဘၣ်လၢ ပှၤထီၣ်ဖိတရၢန့ၣ် လၢကဘၣ်ဆှၢက့ၤဝဲဒၣ်န့ၣ်နီၤ ကွၢ်ဒီးအိၣ်ထဲ အဝဲဒၣ်မၤတၢ်အၢတၢ်သီ တၢ်ကမၣ်အဃၢ တၢ်ကမၣ်ဒိၣ်လဲၣ်လဲၣ်အဃိန့ၣ် လဲၤတုၤလၢထီၣ်ပူၤ အဃိန့ၣ် ကပျဲက့ၤဝဲဒီး ပှၤတရၢက့ၤကဒီးဒီး ခဲကအုဒီး ကမၤဒီးမတၤဒ်လဲၣ်နီၤ ဒီးပမ့ၢ်က့ၤကွၢ်က့ၤလၢဒ်သိးယတဲန့ၣ် ယကွၢ်ဝဲဒၣ် Hamas မ့ၢ်ကွၢ်က့ၤဝဲဒၣ်ပှၤ Hamas တရၢအံၤနီၤ အဃိန့ၣ် တၢ်လၢ Hamas တရၢအလီၤပျံၤသပှၢ်ကတၢၢ်လီၤ. အလီၤပျံၤစံးဒၣ်န့ၣ် လၢအဝဲသ့ၣ်န့ၣ်အၢသီဒိၣ်မးမ့ၢ်နီၤ အဝဲသ့ၣ်အၢသီဒိၣ်မးလၢ မၤတၢ်အၢတၢ်သီစုတသွံၣ်ခီၣ်တသွံၣ်ဘၣ်ဒီး ဖဲလဲၣ်အံၣ်စရ့လးတဲဝဲဒၣ်သးကမၤတုၤလၢအဂ့ၢ်တဘိတအိၣ်လၢၤဘၣ်ဒီး ဖဲန့ၣ် ဟဲပၢၢ်ထီၣ်ဒီးဒီဒူၣ်ဒီထၢ ပာ်ဒီးခိၣ်ပာ်လၢလၢဂၤဘ့ၣ်ဂၤဘ့ၣ် အအံၤမးန့ၣ် ဟဲပၢၢ်ထီၣ်တနီၤလီၤနီၤ လၢအအိၣ်ခူသူၣ်ဒံးလၢတၢ်ပူၤတၢ်တ့ၢ်န့ၣ် ပှဲၤကယၤပှဲၤ ပှဲၤကထူဒံးလီၤမး ပတသ့ၣ်ညါဘၣ်နီၤ အဃိန့ၣ်ဒီး အံၣ်စရ့လးကဘၣ်ဒုးဝဲပှဲၤန့ၣ်လဲၣ်လၢပှၤတဒူၣ်အံၤကလီၤမၢ် အအံၤကၠီဒီးစဲးလၤဂၤခိၣ်ဂၤခိၣ်နီၤ တအိၣ်ဒံးဒီဒူၣ်ဒံးဒီး လၢပှၤတဲပတုာ်တၢ်ခးဘျီဃီန့ၣ်ဒီး ဟဲပၢၢ်ထီၣ်ပသံလါပာ်ဒီး လၢအဝဲဒၣ်အံၣ်စရ့လးမ့ၢ်တဲသးကမၤတုၤလၢအပျးဟီဒုဒီး မ့ၢ်အကဘၣ်မၤဝဲဆံးဆံးမီၢ်လီၤဒီး ပယဘၣ်အဝဲလၢတၢ်ဆှၢက့ၤဝဲဒၣ် hostage မ့ၢ်နီၤ အံၤလၢမုၢ်နၤတၢ်ခံး အဝဲန့ၣ်တခါလၢပဘၣ်သးခုစၢၤစ့ၢ်ကီးဝဲဒၣ် family လၢဒိးန့ၢ်ဘၣ်က့ၤဝဲဒၣ် သ့ၣ်တဖၣ်န့ၣ်လံနီၤ အိၣ်ဒံးဝဲဒၣ်ဒံး ဒီဒူၣ်ဒံးလၢကဟဲန့ၣ် မ့ၢ်ကဟဲဒီးအပိၢ်စၢ်ကလဲၣ် ကဟဲဒီးဝဲဒၣ်ပိၢ်စၢ်ကလဲၣ် တၢ်ဃုနွံတီၢ်ပူၤ ဃုနွံဝံၤလီၢ်ခံဒီး မ့ၢ်ကမၤဒီးသးကလဲၣ်န့ၣ် ပဘၣ် keep update န့ၣ်လီၤဒီးသးန့ၣ်လီၤ ဒီးတမူတကိးနီၤ တၢ်ဝဲအံၤန့ၣ် တမၤကျိကျိသးဘၣ် အဃိသတးဒီး ခဲခဲဒုး ပမ့ၢ်ဘၣ်တဲဒုးလီၤလီၤဆဲးဆဲးဒုး Gaza ပူၤဒုး ကျိဘှ့ၣ် ကျိဘှ့ၣ် ကျိတသီၣ်လၢၤဘၣ် တၢ်ဘှ့ၣ် တၢ်ဘှ့ၣ်လီၤနီၤ ကမျၢၢ်ဖိသူၣ်ခုသးခုလီၤနီၤ ဟ့ၣ်လီၤပှီၤဃီလီၤပှီၤန့ၣ်တလိၣ်ဘၣ် မ့ၢ်တၢ်သးခုလီၤ အဝဲသ့ၣ်မုၢ်လၢ်ဖးယံာ်လံလၢတၢ်စ့ကကဲထီၣ်ပှၤအါဂၤမုၢ်လၢ်ဖးယံာ်လံန့ၣ် ကဲထီၣ်ဝဲဒၣ်န့ၣ်အဖီခိၣ်န့ၣ်ဒီး ဘၣ်ကွၢ်ကဒီးလၢဃုနွံဝံၤလီၢ်ခံန့ၣ် အဝဲသ့ၣ်ကလဲၤဆဲးဒီးဝဲဒၣ်လၢ အဝဲဒၣ် ceasefire ခံပတီၢ်ဧါသၢပတီၢ်န့ၣ် မၤသးကဲလဲၣ်န့ၣ်လီၤ ဒီးတမူတကိးနီၤ အဝဲလၢပဒုးန့ၣ်လီၤသးတဟါညါအံၤ ပမ့ၢ်ကွၢ်က့ၤဒီး အဝဲအံၤနီၤ ကါသ့ၣ်တဖၣ်လၢလဲၤလီၤဟ့ၣ်တၢ်မၤစၢၤဒီဒူၣ်ဒီထၢနီၤ အဝဲ ဒီးကလိၣ်တၢ်ဟီဘၣ်မနုၤဃီလဲၣ် တၢ် Gaza ပူၤန့ၣ် ပှၤကမျၢၢ်လၢတချုးတၢ်ဒုး တချုးလၢအဝဲသ့ၣ်ခးလီၤအသးဒီး အံၣ်စရ့လးလဲၤခးအီၤလၢ Gaza ပူၤဒ်န့ၣ် ပှၤကအိၣ်ဝဲဒၣ်ခံကကွဲၢ်ခံဖီသၢ ခံဖီခံသၢဖဲမ့ၢ်နီၤ ခံကကွဲၢ်ဘျဲၣ်လၢ Gaza ပူၤန့ၣ် Gaza Strip ဒီးဆံးဆံးဖိလီၤ တမ့ၢ်အဒိၣ် ပှၤအိၣ်သ့ၣ်ခံကွဲၢ်ဘျဲၣ်တစှၤတၢ်ဘၣ် ဒီး အသံန့ၣ် 46,900 46,900ဘျဲၣ် လၢအကတၢၢ်နီၤ အတၢ်တတုၤဝဲဒၣ်လၢ700တဝၢ်ဘၣ် အတၢ်တတုၤဝဲဒၣ်လၢလွံၢ်ကလးနွံ sorry အတၢ်တတုၤဝဲဒၣ်လၢ47,000တဝၢ်ဘၣ် တၢ်ဘူၣ်ကတုၤန့ၣ်လိၣ်က့ၤလၢအဂၤလီၤ သနာ်က့ဒီးခဲဒီးပတဲဝဲလၢပတုၤဝဲဒၣ် ဆိသးတသံအါထီၣ်လၢၤဘၣ်ဒီး တၢ်တအါထီၣ်လၢၤဘၣ်အသိးနီၤ ဖဲဖဲန့ၣ် တခွ့ၣ်တခီၣ်နီၤ သံလွံၢ်ကလး အဝဲဒၣ်ဘၣ်ဒိဘၣ်ထံးမနုၤမတၤန့ၣ် တကလီၢ်တကလးဘျဲၣ် အဃိသတးန့ၣ် ဒ်လဲၣ်ဒ်လဲၣ်န့ၣ် ခံကကွဲၢ်န့ၣ် စံၣ်တပူၤဘၣ် အအိၣ်ဒံးတတၢ်လီၢ်လၢ Gaza တဘ့ၣ်န့ၣ်ပူၤန့ၣ် ကမျၢၢ်ဖိန့ၣ်လီၤ. ခံကကွဲၢ်န့ၣ် ဆံတပူၤဘၣ် ကဘၣ်အိၣ်ဒံးဝဲဒၣ်န့ၣ်လီၤ. အဃိန့ၣ် တၢ်မၤစၢၤသ့ၣ်တဖၣ်ဒီး မ့ၢ်ဒ်သိးပတဲန့ၣ် ကဘၣ်လဲၤလီၤဝဲဒၣ် အစှၤကတၢၢ်န့ၣ် အဝဲဒၣ်ကါဒုတနံၤန့ၣ် အခိၣ်600 600 လၢ Gaza ပူၤန့ၣ်မ့ၢ်နီၤ ဘၣ်လဲၤလီၤ. မ့ၢ်တလဲၤဘၣ်ဒီး ခဲကအု လၢန့ၣ်ဒူၣ်န့ၣ် လီၤဒိလီၤပှၤဖးယံာ်လံ ဖိဒံဖိသၣ်တရၢန့ၣ်နီၤ ကသံၣ်ကသီ ဆ့ယၣ် တၢ်ဂၢၢ်ခဲအံၤတဲဝဲဒၣ် အဝဲဒၣ်ဆ့ယၣ်နကွၢ်ကဲန့ၣ်လီၤ တၢ် ပျီပူၤလံတက့ၢ်နာ်က့ တၢ်ဂၢၢ်က့ တၢ်ဂၢၢ်ခါလီၤ အဝဲတၢ်ဂၢၢ်ဝဲသ့ၣ်သးယလီၤမ့ၢ်နီၤ. အန့ၣ်တခါလၢပတဲဘၣ်နီၤသးတဟါညါန့ၣ်လီၤ. ပှၤစဝါတမူတကိးသ့ၣ် အဝဲဒၣ်မ့ၢ်အံၣ်စရ့လးကက့ၤပျဲလီၤကဒါက့ၤဝဲဒၣ်အပှၤတရၢန့ၣ် ပှၤသးထံၣ်သးယ့ၢ် ပှၤမ့ၢ်စဲဝဲဒၣ်လၢတၢ်ဂီၤမူပူၤန့ၣ် ကွၢ်စၢၤကွၢ်အပှၤထီၣ် ပှၤတရၢန့ၣ်န့ၣ် အဝဲ ပှၤပျဲလီၤမ့ၢ်အမဲာ်သၣ်နါသၣ်မၤဃီသးကလဲၣ် လဲၤအိၣ်လၢအံၣ်စရ့လးထီၣ်အဃိန့ၣ် မ့ၢ်ပှၤကွၢ်ထွဲပှၤဒုးအီၣ်ကနၤယၤ လၢဒူဒူယကွၢ်ဟဲက့ၤဖျိးထီၣ် နကွၢ်မဲာ်သၣ်နါသၣ်ကစၢ်ဒီယလီၤနီၤ လၢပမဲာ်ချံပတၢ်ထံၣ်သမူလၢပှၤဂၤတသ့ၣ်ညါ ယထံၣ်သမူဆိသးပှၤဒိၣ်လဲၤအိၣ်လၢန့ၣ်ဒုး လၢတၢ်ပူၤတၢ်တ့ၤဒုး မဲာ်ကွ့နီၢ်ကွ့ခိၣ်ဖံးရ့နၢ်ဖံးရ့ မ့ၢ်သးဟဲက့ၤပၢၢ်ထီၣ်ကစီဒီဖိလီၤန့ၣ်နီၤ မ်ကဒုး မ့ၢ်လၢသူၣ်လၢသးဒုးကဘၣ်ဒိဘၣ်ထံး trauma ကအိၣ်ဒၣ်ဟီဖးရးညါမ့ၢ်နီၤ အဝဲအံၤလၢပထံၣ်ဘၣ်ဝဲဒၣ်နီၤ မ့ၢ်တၢ်သးခုတခါန့ၣ်လီၤ. ဒုးပသံလိာ်သးဒုးလိာ်ပသံအသး15လါ မၤ ceasefire ကဲထီၣ်ဝဲဒၣ်ခဲအံၤ မ့ၢ်တၢ်သးခုတခါန့ၣ်လီၤ. ဒ်လဲၣ်ဒ်လဲၣ်ဒီး ပကတိၤကီၢ်လိာ်သးဒီးလၢခဲမုၢ်ဆ့ၣ်ကဒီးကအု ပကကွၢ်စၢၤဝဲမ့ၢ်မၤဒီးသးကလဲၣ်ကလဲၣ် ခဲမုၢ်ဆ့ၣ်ဒီးဘၣ်ဒီးလၢ ခဲမုၢ်ဆ့ၣ်မုၢ်ဟါထီၣ်ဟဲနီၤ မုၢ်ဟါထီၣ်ဒုးဘၣ်ဒီးလၢမုၢ်ဝါထီၣ်န့ၣ် ကွ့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 န့ၣ် အဝဲ Donald Trump လဲၤထီၣ်အၢၣ်လီၤအသးကလဲၤထီၣ်လၢ office ပူၤန့ၣ် ပှၤ celebrate ကံကဲမ့ၢ်နီၤ ပှၤခိၣ်ပှၤနၢ်ပှၤဒိၣ်ကျိၣ်ဒိၣ်စ့သထံသစၢၤလၢအမဲရကၤကီၢ်ဘ့ၣ်န့ၣ်ပူၤန့ၣ်လဲၤကၠီ န့ၣ် ပကကွၢ်စၢၤကွၢ် သနာ်က့အလီၤဆီတနံၣ်ညါအံၤ အဝဲ ဒ်သိးလၢတၢ်ကစီၣ်ပာ်ဖျါဝဲဒၣ်န့ၣ် ပတဲတဲလဲၤဖျိလၢ Donald Trump ဒ်သိးလၢတၢ်ကစီၣ်ပာ်ဖျါဝဲဒၣ်န့ၣ် အဝဲလီၤဂာ်ဒ်သိးလၢ အတလီၤဂာ်ဘၣ်နီၢ်ကီၢ်လီၤ ကိးဘီကိးဘီန့ၣ် အဝဲ ကီၢ်ခိၣ်မ့ၢ်ထီၣ်ဝဲဒၣ်လၢအလီၢ်အလၤကလဲၤထီၣ် office ပူၤန့ၣ် အဝဲသ့ၣ်ဘၣ်လဲၤအၢၣ်လီၤအီလီၤသးန့ၣ် ပှၤမၤန့ၢ်အီၤလၢ တၢ်ပျီပူၤလီၤမ့ၢ်နီၤ တၢ်ပျီပူၤကဲကဲန့ၣ် ကမျၢၢ်ဖိလၢဘၣ်သးဟဲဒီးဟဲကွၢ် ဟဲနီၤ ပှၤလၢဟဲသံဒီးဟဲနီၤ မနုၤဒၣ် ဒီဒူၣ်ဒီထၢ နာ်က့တဝီညါဒုး Donald Trump တမၤလၢတၢ်ပျီမ့ၢ်ပှၤမၤန့ၢ်လၢတၢ်ကိးပူၤ ဒီးတဲဝဲဒၣ် ဟ့ၣ်ဝဲဒၣ် reason သ့ၣ်ယတတၢတခါန့ၣ် တဲဝဲတၢ်ဂၢၢ်တဲဝဲဒၣ် တၢ်ဂၢၢ်ဒိၣ်တလၢတၢ်ဂီၤတၢ်ချံအိၣ်တၢ်ချၢဃံမၤပ့ၢ်ဘၣ်တဲဝဲဒၣ် ဒီးခံခါခါန့ၣ် အဝဲပျံၤဝဲဒၣ်လၢပှၤကဆ့ဆီ ပှၤကဆ့ခးအီၤက့ ဒီးတၢ်တခါန့ၣ် အဝဲပဘၣ်ပလီၢ်စ့ၢ်ကီးအသးက့ ခီဖျိလၢအပူၤကွံာ်ခံသီန့ၣ်လၢ Washington န့ၣ် ပှၤကညီစးဒးပၠးလၢကကွဲၢ်ညါ မိၢ်တဲဒၣ်လဲၣ်လဲၣ်န့ၣ် အဝဲဒၣ်ဘၣ်မနုၤအဃိလဲၣ် အဝဲလၢ အပူၤကွံာ်ခံသီသၢသီန့ၣ် Washington န့ၣ် ပှၤကညီစးဒးပၠးလၢကကွဲၢ်ညါ ဘၣ်မနုၤအဃိလဲၣ် လၢပှၤအဲၣ်အီၤတရၢန့ၣ် ပှၤအဲၣ်လီၤ လၢပှၤတဘၣ်သးတရၢဘၣ်န့ၣ် တဘၣ်သးဘၣ်အိၣ်စ့ၢ်ကီးလီၤ. အဃိန့ၣ်ဒီး လၢတၢ်နီၢ်ကစၢ်ဒၣ်ဝဲတၢ်ဘံၣ်တၢ်ဘၢအဂီၢ်န့ၣ် တအဲၣ်ဒိးမၤစ့ၢ်ကီးတၢ်ပျီပူၤစ့ၢ်ကီးဘၣ်ဒီး ဟ့ၣ်ဝဲ reason သ့ယ့နီၤ အဝဲဝဲအံၤလၢ မ့ၢ်တဲအီၤဒီးတမၤကြီကြီသးစ့ၢ်ကီးဘၣ် နာ်က့လၢအပူၤကွံာ် ကီၢ်ခိၣ် Ronald Reagan အစိၤန့ၣ် အဝဲမၤဝဲဒၣ်စ့ၢ်ကီးလီၤ. အဝဲသ့ၣ် အလဲၤထီၣ်ဟံးဝဲဒၣ် နီၢ်ကီၢ်န့ၣ် တၢ်အဝဲသ့ၣ်လဲၤတီလံာ်စီဆှံတီတၢ်အၢၣ်လီၤလဲၤထီၣ်န့ၣ် အါတက့ၢ်ပှၤမၤန့ၢ်အဝဲသ့ၣ်လၢတၢ်ပျီမ့ၢ်နီၤ သနာ်က့လၢတၢ်တဝီညါမ့ၢ်ကမ့ၢ်တၢ်ဂၢၢ်ဒိၣ်တလၢဘၣ်ဖုးအသ့ၣ်နီၤ ပှၤကမၤတၢ်ကိးပူၤက့ အကစၢ်ဃ့မၤတၢ်ကိးပူၤက့ ပျံၤဝဲဒၣ်လၢပှၤကဟဲဆ့ဆီခးအီၤက့ ပျံၤဝဲလၢပှၤကစးဒးပၠး တၢ်တၢထီၣ်တၢလီၤကအိၣ်ဘၣ်ဖုးန့ၣ် အပျံၤဝဲက့မ့ၢ်နီၤ အဘၣ်ယိၣ်ဝဲက့မ့ၢ် တမ့ၢ်လၢအပျံၤမး ခီပညီလၢ တၢ်သ့ၣ်တဖၣ်န့ၣ်ဒီး အဝဲဒၣ်သုတအိၣ်တဂ့ၤဒီး အဲၣ်ဒိးမၤဝဲဒၣ်တၢ်ကိးပူၤက့ မ့ၢ်မၤလၢတၢ်ကိးပူၤဒီး တမ့ၢ်လၢပှၤလဲၤကဝီၤန့ၣ် ပှၤတဝီတဝီဖိဒီး ကမျၢၢ်ဖိဒီးလဲၤဝဲနုာ်လီၤကွၢ်တန့ၢ်ဘၣ်မ့ၢ်နီၤ လဲၤတသ့ဘၣ် ပှၤမ့ၢ်ပၠးန့ၢ်အီၤလၢ video လၢတၢ်ချၢဃံဖးဒိၣ်ဒီး ကဘၣ်ကွၢ်ကၠိဝဲကဲန့ၣ်လီၤ တထံၣ်ဘၣ်ဝဲလၢအမဲာ်သၣ်နါသၣ်လၢတၢ်ပျီပူၤလံတက့ၢ်ဘၣ်မ့ၢ်နီၤ ပှၤလဲၤကန့ၢ်ဒၣ်ထဲပှၤဘၣ်မူဘၣ်ဒါ ပှၤလၢတၢ်ကွဲမုာ်အီၤ VIP VIP ဘၣ်မနုၤဃိလၢအဝဲ တၢ်တဝီညါအိၣ်ဒီး VIP မ့ၢ်လၢပှၤကလဲၤဝဲဒၣ်လၢ Trump တၢ်ထီၣ်ဝဲဒၣ် ကလဲၤထီၣ်ဝဲဒၣ်လၢ office ပူၤ တီလံာ်စီဆှံ အဝဲဒၣ်တၢ် transfer လီၤန့ၢ် အဝဲဒၣ်လီၢ်လၤတၢ်စိတၢ်ကမီၤတဘျီညါအံၤမ့ၢ်နီၤ အဝဲဒၣ်လၢပတဲဘၣ်ဆိသး ခဲမုၢ်ဆ့ၣ်ကအုဒီး ပအိၣ်ဃီၤကွၢ်နီၤ ကကံကဲလီၤ ကလီၤဝဲဒၣ်လၢတၢ်ကစီၣ်ဒီဒူၣ်ထၢလီၤ သုမ့ၢ်ကွၢ်ဒီးသုကထံၣ်လီၤမ့ၢ်နီၤ ဘၣ်ဃးလၢ Trump လဲၤထီၣ်ဝဲဒၣ်လၢ office ပူၤ ခဲမုၢ်ဆ့ၣ်န့ၣ်မ့ၢ်နီၤ အဃိန့ၣ်ဒီးပကထံၣ်လိာ်သးနီၤ ဟါလၢဂ့ၤနၤလၢဂ့ၤ တၢ်ဘျုး